ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤအသီ 20 နီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါတဲပၠးတၢ်ကစီၣ် ခိၣ်တီခံထံၣ်နီၤ တၢထံၣ်မ့ၢ်လၢသုးက့လွံၢ်တၢ်ဒုးကစီၣ်ပာ်ဖျါတခါနီၤ မ့ၢ်လၢတနီ ဒဝဲၢ်ကီၢ်ဆၣ်နီၤ ဖဲမီၢ်မဲၢ်ၡီ သဝီဂီၤထံး ဒုၣ်ဒါသုးမီၤစိရိၤတၢ်သမံသမိးတြဲၤ တၢ်လဲၤခးဒီး sniper ဒီး ဒုၣ်ဒါသုးမီၤစိရိၤတၢ်သံဝဲဒၣ်ခံဂၤ တၢ်ကစီၣ်ပာ်ဖျါတခါ ခံဂၤတခါန့ၣ် မ့ၢ်ဝဲဒၣ်လၢကီၢ်ကၠီၣ်တဲၣ်ဒီးကီၢ်ပယီၤအဆၢနီၤ ပှၤဆှၢဝဲဒၣ်တၢ်ဆဲးကျိးစဲးဘၣ်ဃးလၢ Starlink မ့ၢ်နီၤ 56 ဖျၢၣ်န့ၣ် ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါဖီၣ်န့ၢ်ဝဲတၢ်ကစီၣ်ပာ်ဖျါနီၤ တနီသရံၣ်ကီၢ်ဒိၣ်ဒဝဲၢ်ကီၢ်ဆၣ်ဖဲမီၢ်မဲၢ်ၡီသဝီဂီၤထံး ဒုၣ်ဒါသုးမီၤစိရိၤတၢ်သမံသမိးတြဲၤတၢ်လီၢ်တတီၤန့ၣ်နီၤ တၢ်လဲၤနုာ်ခးဝဲဒၣ် sniper အဃိန့ၣ် ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်ခံဂၤ အိၣ်ဝဲဒၣ်အဂ့ၢ်န့ၣ် မ့ၢ်လၢ ကမျၢၢ်တၢ်ဒီသဒၢသုးမုၢ်ဒိၣ်လၢ ဒဝဲၢ်လၢ ယ့ၣ်ဖၠူၣ်ကီၢ်ဆၣ်နီၤ YPPDF စံးဝဲအသိးသ့ၣ်ညါဘၣ်လီၤနီၤ. လါယူၤ 17 သီ ဂီၤခီ 9 နၣ်ရံၣ်တခီ ဆၢကတီၢ်ဖဲဒဝဲၢ်ကီၢ်ဆၣ် ဖဲမီၢ်မဲၢ်ၡီသဝီဂီၤထံး ဒုၣ်ဒါသုးမီၤစိရိၤအသုးဂံၢ်ဘါကအိၣ်ပှၤဂၤ 30 န့ၣ် အိၣ်ဆီလီၤသးဖဲ တၢ်သမံသမိးတြဲၤကိးဝဲလၢ ဖယါမဲ စစ်ဆေးရေးဂိတ် နီၤ ဖယါမဲန့ၣ် ကစၢ်ကျီသူမ့ၢ်နီၤ ကစၢ်ကျီသူတၢ်သမံသမိးတြဲၤတၢ်လီၢ်တတီၤန့ၣ်နီၤ ပဝဲဒၣ်ပၢဆှၢကရူၢ်ရဲၣ်လဲၤနုာ်ဆီခးဝဲဒၣ်ဒီး sniper လၢတၢ်တဖျးမဲအကိာ်ပူၤနီၤ သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤတၢ်သမံသမိးတြဲၤအဝဲန့ၣ်မ့ၢ်နီၤ ဒုၣ်ဒါသုးမီၤစိရိၤတၢ်အိၣ်ဝဲဂၤ 30 မ့ၢ်နီၤ ပှၤလဲၤနုာ်ခးဒီးမ့ၢ်ကအိၣ်ခံဂၤသၢဂၤလွံၢ်ဂၤယဲၢ်ဂၤနီၤ ကၠီသိးတၢ်လဲၤနုာ်ခးန့ၣ် ပှၤဆီခးလၢ sniper မ့ၢ်နီၤ သ့ၣ်ညါဘၣ်လၢတၢ်သံဝဲဒၣ်ခံဂၤနီၤ ထံၣ်ဝဲလၢအမဲာ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤသုးဖိသံဝဲခံဂၤဝံၤလီၢ်ခံ ဒုၣ်ဒါသုးမီၤစိရိၤပၤန့ၣ် ခးတပျုၢ်တပျီၤဃဲဝဲကျိဖးဒိၣ်ဒီးကျိဖိအိၣ်အဂၤအါဂီၢ်န့ၣ်လီၤနီၤ. တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤသ့ၣ်တဖၣ်မ့ၢ်လၢ ယ့ၣ်ဖၠူၣ်ကမျၢၢ်တၢ်ဒီသုးမုၢ်ဒိၣ်လၢ YPPDF နီၤ ဒီးဒဝဲၢ် မြို့ပြပျောက်ကျား လၢဒဝဲၢ်ဝဲဒၣ် တၢ်ဒုးစဲးပြဲးသုးကရၢ DGRF နီၤ သုးခံဖုန့ၣ် ပာ်ဖှိၣ်မၤသကိးဝဲဒၣ်န့ၣ်လဲၤဒုးဝဲန့ၣ် ဒီးအဝဲသ့ၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတမံၤဘၣ်ဒီး ဂုၤဝဲလီၢ်ခံ န့ၢ်ဝဲဂ့ၤဘၣ်ဘၣ်န့ၣ် ပာ်ဖျါဝဲန့ၣ်လီၤနီၤ. ခဲအံၤခီန့ၣ် လၢကီၢ်ပယီၤဒီဘ့ၣ်အတိုင်းအတာန့ၣ် ပှၤကမၤတၢ်ထီၣ်ဒုး ကမၤဆူၣ်ထီၣ်ထီၣ်ဒုးအဃိန့ၣ် တၢ်လီၢ်ကိးတီၤဒဲးလၢဘၣ်ဃးလၢသုးက့လွံၢ်လီၢ်ကဝီၤတကပၤနာ်က့န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်တၢ်ပလီၢ်ပဒီနီၤ မ့ၢ်လဲၤဘၣ်က့ၤဘၣ်တက့ၢ်န့ၣ် တၢ်ပၢဆှၢကရူၢ်ဒီးထုးထီၣ်ရၤလီၤဝဲဒၣ်ကစီၣ်ဒီး ဟ့ၣ်ပလီၢ်ဘၣ်ဝဲဒၣ်န့ၣ်လီၤနီၤ. မ့ၢ်လၢသုးက့လွံၢ်လီၢ်ကဝီၤနီၤ ဒီးသုးက့တၢ်ကစီၣ်တခါဒံး တၢ်ဒုးကဲထီၣ်ဒီးဖဲတခါန့ၣ် ဖဲဒဝဲၢ်အထူစီးပွားရေးဇုန်နီၤ ခီပညီဒဝဲၢ်လၢ တၢ်ကူၣ်လဲၤမၤကၤဝဲဒၣ် အဝဲၤလီၢ်ခိၣ်သ့ၣ်တၢ်လီၢ်တတီၤနီၤ အဝဲဒၣ်အဟီၣ်ကဝီၤပူၤန့ၣ်နီၤ ဖဲယ့ၣ်ဖၠူၣ်ကီၢ်ဆၣ်ယမ့ၢ်နီၤ ဖဲမူဒူ သဝီလီၢ်ခံတကပၤန့ၣ် တၢ်လဲၤနုာ်ခးဝဲအဃိန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤန့ၣ် အဒိးအူဝဲဒၣ်မူဒူသဝီနီၤ အိၣ်ဝဲဒၣ်န့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအံၤန့ၣ် အိၣ်ဝဲဖဲဒဝဲၢ် စီးပွားရေးဇုန် လၢတၢ်ကူၣ်လဲၤမၤကၤဝဲဒၣ်အဝဲၤလီၢ်ခိၣ်သ့ၣ်တၢ်လီၢ်တတီၤန့ၣ်နီၤ ပဝဲဒၣ်သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤ အဝဲသ့ၣ်န့ၣ် ကမၤဝဲဒၣ် project တၢ်မၤတခါနီၤ စီမံကိန်းနီၤ ကန့ၣ်အသိးန့ၣ် လၢအပူၤခံလါန့ၣ် စးထီၣ်ဟူးဂဲၤဖဲတၢ်လီၢ်တတီၤန့ၣ် ပှၤလဲၤနုာ်လီၤခးန့ၣ်လီၤနီၤ. အဘၣ်န့ၣ်တၢ်လီၢ်တတီၤန့ၣ် အကမၤဝဲဒၣ် မၤသကိးတၢ်ဒီးဝဲဒၣ် Russia မ့ၢ်နီၤ ကမၤ project တၢ်မၤမၤအဃိန့ၣ် အပူၤကွံာ်ခံလါလံန့ၣ် တဲသကိးတၢ်ဝံၤန့ၣ် ခဲအံၤပှၤလဲၤနုာ်လီၤခးမ့ၢ်နီၤ ကန့ၣ် ဆူမဲာ်ညါတၢ်စဲး တၢ်အိၣ်သးန့ၣ် ကလဲၤသးကန့ၣ် ပှၤတသ့ၣ်ညါဘၣ်နီၤ. မူဒူသဝီတခီန့ၣ် ဒုၣ်ဒါသုးမီၤစိရိၤန့ၣ် တၢ်လဲၤနုာ်လီၤဒိၣ်ဝဲန့ၣ် တၢ်ပခးဝံၤလီၢ်ခံန့ၣ် ကန့ၣ်အသိးန့ၣ် ဖဲ ပကီၢ် zone ဒီး အဝဲဒၣ်သ့ၣ်တိၤဒီသဝီန့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်ဝဲဒၣ်ခံဘိနီၤ ဟဲနုာ်လီၤဖဲန့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤဖဲမုၢ်ဆါခီဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် ဖဲမူဒူသဝီ အန့ၣ်သုးကျိၤဟဲနုာ်လီၤအဃိဒီးနီၤ ဟဲနုာ်လီၤဝဲဒၣ်ကအိၣ်လီၤဖဲတနၣ်ရံၣ်ဃၣ်ဃၣ်န့ၣ် တၢ်ကဒုးကဲထီၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲ တၢ်ဒုးကဲထီၣ်ဘျီ ဟးဒွဲၣ်အူဝဲဒၣ်ပှၤဟံၣ်ပှၤဃီမ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဘၣ်ယကစးတဲဒၣ်လၢဘၣ်ဃး ဖဲကီၢ်ကၠီၣ်တဲၣ်ဒီး ကီၢ်ပယီၤအဆၢမ့ၢ်နီၤ, တၢ်ကဆှၢဝဲဒၣ် ပှၤကဆှၢဝဲဒၣ် Starlink နီၤ, တၢ်လၢ Starlink န့ၣ် ကဲဝဲလၢ ဂြိုဟ်တုဆက်သွယ်ရေး စက်ပစ္စည်း မ့ၢ်နီၤ, တၢ်လၢ ဂြိုဟ်တု ပှၤဆဲးကျိးသးဝဲလၢ စဲးမ့ၢ်နီၤ, Starlink န့ၣ် အဝဲဒၣ် စဲးမ့ၢ်နီၤ, စဲးလၢအဝဲဒၣ်ပှၤဖီၣ်ဝဲဒၣ်ကဲစလီသ့ၣ်တဖၣ်နီၤ, တၢ်ဖိတၢ်လံၤအအိၣ်ဒၣ် 58 ခါနီၤ, ကီၢ်ကၠီၣ်တဲၣ်ပဒိၣ်သ့ၣ်တဖၣ်န့ၣ် ဖီၣ်ဝဲဒၣ် တၢ်ကစီၣ်ပာ်ဖျါနီၤ. တၢ်ကဆှၢဝဲဒၣ်တၢ်ဖိတၢ်လံၤ Starlink တခါ စ့ၢ်ကီးပယီၤမ့ၢ်နီၤ, စဲးပစ္စည်းလၢအဝဲဒၣ် စဲးတၢ်ဖိတၢ်လံၤလၢအကဲဝဲလၢ ဂြိုၤဒူၣ်ထီၣ်ဖျိလံနီၤ 88 ခါအံၤနီၤ, မ့ၢ်ဝဲလၢ ကီၢ်ကၠီၣ်တဲၣ်အပဒိၣ်ဘၣ်ဃးလၢ Thai ဘၣ်ဃးလၢ digital နီၤ ဘၣ်ဃးလၢ computer သ့ၣ်တဖၣ်မ့ၢ်နီၤ, အဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်လဲၤနုာ်လီၤဖီၣ်ဝဲဒၣ် ဖဲလါယူၤ 19 သီနီၤ, ဖဲ အဖီၣ်နီၤ ဖဲထုးထီၣ်တၢ်လီၤဝဲဒၣ်ကစီၣ်ဖဲလါယူၤ 19 သီ အနံၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤဖီၣ်ဝဲဒၣ် စဲးတၢ်ဖိတၢ်လံၤတခါမ့ၢ်နီၤ, ခီပညီ Starlink န့ၣ် အဝဲဒၣ် စဲးလၢပှၤဖီၣ်ဝဲဒၣ် ဂြိုၤဒူၣ်န့ၣ်နီၤ, ပှၤသူဝဲ Starlink တၢ်လၢစလီ ပှၤသူဝဲ Starlink မ့ၢ်နီၤ, ဒ်သိးနအိၣ်လၢကီၢ်ပူၤသ့ၣ်န့ၣ် ပှၤသူတၢ်န့ၣ်ခဲလၢာ် နသူဘၣ်နကတိၤ phone န့ၣ် ဆှၢ Wi-Fi န့ၣ်ကန့ၢ်ဝဲလၢနီၤ ပှၤဖီၣ်တၢ်လၢအဝဲဒၣ် ဂြိုၤဒူၣ်န့ၣ်, အပှ့ၤတဒိၣ်ယဲၢ်ဘၣ် ဒီစိၣ်ဒံးဘၣ်န့ၣ် တကလီၢ်ဘျဲၣ်လဲၣ်ခဲန့ၣ် ဝဲဒၣ်မး မ့ၢ်သ့ပစ့ဘိကပှ့ၤဒံးနီၤ, ဘၣ်မနုၤလဲၣ် ပအိၣ်လၢသီၣ်ထီၣ်တၢ်နာ်က့န့ၣ် တခီတဘျီန့ၣ်ယၤ မုၢ်လီၤပံ phone စယါလီၤမၢ်က့ ခံမံၤတမံၤတခီတဘျီ, မုၢ်ပျံၤမ့ၢ်တၢၣ် တဲာ်ယဲၢ်မ့ၢ်မ့ၢ်စူၤဒီးသ့ၣ်မ့ၢ်ကၢ်ဒီး phone ပျံၤသ့ၣ်တဖၣ်န့ၣ် သီၣ်တဲာ်လီၤယၤ, ဒီးနံၤတသီခံသီန့ၣ် အဝဲဒၣ် phone စယါလီၤမၢ်လၢကၠီမး, ကၠီန့ၣ်မ့ၢ်အိၣ်တခါန့ၣ် ဂ့ၤမးနီၤ, က့မ့ၢ်အိၣ်ယဲၢ်န့ၣ် တကလီၢ်ဘျဲၣ်ယသံကွၢ်န့ၣ်, သံဘျဲၣ်တၢ်မၤလၢ အဆူၣ်န့ၣ်တဆူၣ်ဘၣ်မးနီၤ, သူအီၤတသ့, တဆူၣ်ဘၣ် တဆူၣ်ဘၣ်နာ်က့ဒီး မ့ၢ်ပှ့ၤမ့ၢ်န့ၣ်ဒီး သူအီၤသ့မး တၢ်ခါပသူဝဲဒၣ်တကျါန့ၣ်လဲၣ်နီၤ, ဘၣ်ဆၣ်တၢ်ဖိတၢ်လံၤလၢအဖီၣ်န့ၢ်ဝဲတခါန့ၣ် တဲဝဲဒၣ်တၢ်ဖိတၢ်လံၤန့ၣ် အဝဲသ့ၣ်န့ၣ် ကသူဝဲဒၣ်လၢ န့ၣ်မးနီၤ ကသူဝဲဒၣ်လၢဘၣ်ဃးပှၤမၤလံၣ်အီၣ်ကျိၣ်လံၣ်အီၣ်စ့လၢကီၢ်ဆၢသ့ၣ်တဖၣ်ဖံးတၢ်မၤသ့ၣ်တဖၣ်န့ၣ် ကသူဝဲဒၣ် Starlink ဂြိုၤဒူၣ်စဲးတခါန့ၣ်နီၤ နာ်က့ဒ်သိးပသ့ၣ်ညါန့ၣ် တၢ်လၢ ဂြိုၤဒူၣ်စဲးတခါန့ၣ် တဲယဲၢ်လီၤနီၤ, ပှၤသူအီၤသ့ကဝီၤလီၤမးနီၤ, မ့တမ့ၢ်ဘၣ်န့ၣ် ကီၢ်ကၠီၣ်တဲၣ်ပဒိၣ်ဘၣ်န့ၣ်မ့ၢ်အဝဲ အကမၤဃံးဝဲဒၣ်ပဝဲဒၣ်တၢ်ပၢၢ်ဆၢကရူၢ်ကရၢ မ့တမ့ၢ်ဘၣ်န့ၣ် ကမၤဝဲကီးထဲဖျါလၢ အကၠီပျးဝဲဒၣ်လၢတဲ ကြားဖြတ် တၢ်ဖံးတၢ်မၤသ့ၣ်တဖၣ်န့ၣ် ကမၤန့ၢ်န့ၢ်ဝဲပှၢ်တၢၢ်နီၤ ဒီးတၢ်ကစီၣ်ဟးထီၣ်ကွဲးမးနီၤ, အမ့မ့ၢ်နီၢ်ကီၢ်န့ၣ် အမၤဝဲသ့မးနီၤ တၢ်လၢကီၢ်ကၠီၣ်တဲၣ်အပလံၤသ့ၣ်တဖၣ်န့ၣ် အမ့ၢ်မၤတၢ်န့ၣ် အမ့ၢ်ဃုသ့ၣ်ညါတၢ်န့ၣ် သ့ၣ်ညါဝဲ ချုးဝဲခဲအံၤခဲလၢာ်မးနီၤ, လၢပူၤတံၢ်ဝဲဒၣ်န့ၣ် အဖီၣ်န့ၢ်ဝဲဒၣ်တၢ်စုကဝဲၤ အဖီၣ်န့ၢ်ကျိဖီၣ်န့ၢ်မတၤ အဝဲလၢသုးတၢ်ဖိတၢ်လီနီၤ, လီၤက့လၢကွဲးလၢကွဲးတၢ်ကစီၣ်ဟးထီၣ်မးတကျါန့ၣ်နီၤ, ယတဲဟုၣ်တမုာ်နီၤ, ဒီးဘၣ်ဒိဘၣ်ထံးလၢပဝဲတၢ်ပၢၢ်ဆၢကရူၢ်ဒီး ယအဲၣ်ဒိးတတဲဘၣ်န့ၣ်, နာ်က့တၢ်တခါအံၤဃီန့ၣ် တဲဃီန့ၣ် လၢဘၣ်ဃးလၢ တၢ်ဖိ စဲးတၢ်ဖိတၢ်လံၤခါန့ၣ် ပကသူဝဲလၢဘၣ်ဃးလၢပှၤလံၣ်အီၣ်ကျိၣ်လံၣ်အီၣ်စ့ ကြားဖြတ် တၢ်ဖံးတၢ်မၤကန့ၣ်အဃိန့ၣ် အဖီၣ်ဝဲမးတဲဝဲဒၣ် မ့ၢ်အကဲန့ၣ်ပှၤတၢၢ်မ့ၢ်တဲလီၤဘၢဝဲ, မ့ၢ်န့ၢ်ဘၣ်န့ၣ် မ့ၢ်ဝဲလၢပဝဲဒၣ်တၢ်ပၢၢ်ဆၢပကရူၢ်ကရၢသူဝဲကွဲဝဲဒီး အဝဲန့ၢ်န့ၢ်ဝဲဒီးဖီၣ်ဝဲယါနီၤ, တၢ်လၢပှၤမၤ နိုင်ငံရေး န့ၣ် အကွဲးအိၣ်မးနၢ်တပလၢၢ်ဘၣ်နီၤ. ကန့ၣ် အဝဲဖီၣ်ဝဲဒၣ်န့ၣ် 56 ဖျၢၣ်န့ၣ် တၢ်လၢ Starlink န့ၣ် အပှ့ၤဒိၣ်မး ဒ်သိးပတဲဝဲန့ၣ် ဂြိုၤဒူၣ် phone တဆူၣ်န့ၣ် ဒ်သိးတစိၢ်န့ၣ် တကလီၢ်ဘျဲၣ်န့ၣ် မ့ၢ်နခါအံၤ အဝဲဒၣ် အဖျၢၣ် 50 ဘျဲၣ်ဒီး အဝဲဒၣ် အဖျၢၣ် 10 ဒီး တကကွဲၢ်ဘျဲၣ်ဒီး အကကွဲၢ် 56, 70 ညါယမးနီၤ, 56 ထီၣ်ဝဲလၢအကွဲၢ်လၢကယၤညါယဲ မ့ၢ်လၢအပှ့ၤန့ၣ်နီၤ. ကန့ၣ်အဃိန့ၣ် အဝဲဒၣ် တၢ်ဖီၣ်ဝဲန့ၣ်လဲၣ်န့ၣ် ဖီၣ်ဝဲလၢလါယူၤအသီ 10 နီၤ, ဖီၣ်လၢ ကၣ်ဆၣ်နီၣ်ဘူရံၤ လၢ ပီနါမါရိနီၤ, အကီၢ်ဆၣ်ပူၤနီၤ, Starlink ဂြိုၤဒူၣ်စဲးန့ၣ် တၢ်သ့ၣ်တဖၣ်န့ၣ် တ့န့ၢ်ဝဲလၢ တ့န့ၢ်ဝဲလၢ ထးဘီၣ်ဒၢပူၤနီၤ, ပီနီၤ, ထးဘီၣ်ဒၢပူၤဃုဖျၢၣ်, ကန့ၣ်ပှၤဖီၣ်တၢ်န့ၣ် မ့ၢ်ဝဲလၢထံသုးလီၤမးနီၤ, ထံသုးလၢ Navy သုးသ့ၣ်ဖီၣ်ဝဲဒၣ်န့ၣ်နီၤ, အဝဲရှဲပၠးဝဲဒၣ်ကစီၣ်ဖဲမဟါပူၤကွံာ်လါယူၤ 19 သီဖဲ အဝဲ ဘီကိးပူၤနီၤ, မၤဝဲ သတင်းစာရှင်းလင်းပွဲ န့ၣ် တဲပၠးဝဲဒၣ်န့ၣ်လီၤနီၤ. တၢ်ဖိတၢ်လံၤဃီန့ၣ် တဲဝဲဒ်ပှၤကသူဝဲလၢ တၢ်လံၣ်အီၣ်ကျိၣ်လံၣ်အီၣ်စ့အီၤ တၢ်ဂ့ၢ်လဲၣ် လၢကၣ်ဆၣ်နီၣ်ဘူရံၤဘၣ်န့ၣ် မ့ၢ်တၢ်လံၣ်အီၣ်ကျိၣ်လံၣ်အီၣ်စ့အိၣ်ဖဲ မၠၣ်ဝတံၤမးနီၤ, နာ်က့အပာ်ဖျါဒံးပာ်ဖျါယဲနီၤ, တၢ်ဘၣ်န့ၣ်အီၣ်ကၢ်ဘၣ်, အပှၤဖီၣ်န့ၣ်ဖီၣ်လံန့ၣ် ဘၣ်ဆၣ်န့ၣ် ပှၤကဆှၢဝဲတၢ်လီၢ်တၢ်ကျဲလံန့ၣ် ကဆှၢဝဲလၢ တၢ်လီၢ်န့ၣ် ဖဲတၢ်ကီၢ်ရ့ၣ်ပူၤ ဖဲမဲဆီးဒီးမဲရမးမးနီၤ, ခီပညီမဲရမးန့ၣ် ဖဲမဲဆီးလီၢ်ကဝီၤခဲလၢာ်မးနီၤ, တၢ်ကဆှၢဝဲတၢ်လီၢ်ကၢ်န့ၣ်အဃိန့ၣ် ပှၤချုးန့ၢ်ဝဲတၢ်တဖီၣ်လံ ပှၤခးတယၤဝဲလၢ sorry ပှၤခးတယၤဝဲလၢကဆှၢဝဲလၢ မၠၣ်ဝတံၤလၢ ရွှေကုက္ကို လၢတၢ်လံၣ်အီၣ်ကျိၣ်လံၣ်အီၣ်စ့ တၢ်လီၢ်သ့ၣ်တဖၣ်လီၤမးနီၤ, အန့ၣ်တကမ့ၢ်ထီၣ် ပှၤဒီးကမ့ၢ်ကန့ၣ် မ့တမ့ၢ်ကန့ၣ် တတဲယဲမး, ယိၤတၢ်ကစီၣ်န့ၣ် မ့ၢ်မၤတၢ်လီၢ်လံၣ်လီၢ်ဆဲးန့ၣ် အတဲဝဲလူၤဝဲချုးခဲလၢာ်လီၤနီၤ, ကွၢ်လၢအဖီၣ်န့ၣ် ဒ်သိးပတဲန့ၣ် ဖီၣ်န့ၣ်တၢ်စုကဝဲၤခဲခဲအံၤ ဖီၣ်န့ၢ်ဝဲဒၣ်ဒီး သုးတၢ်ဖိတၢ်လီလၢတၢ်ပၢၢ်ဆၢဖိသ့ၣ်တဖၣ်သူဝဲကၢဝဲန့ၣ် အဖီၣ်ဝဲန့ၣ် အမ့ၢ်ဃုသ့ၣ်ညါဝဲန့ၣ်, ဒီး ဘၣ်တဲလဲၣ် ကီၢ်ကၠီၣ်တဲၣ်ခါနာ်က့န့ၣ် ခဲအံၤန့ၣ် ပှၤကဂဲၤဝဲဒၣ်ပှၤသၢ တၢ်ဂ့ၢ်သၢခါမးနီၤ, ထါစံန့ၣ် ပှၤကဂဲၤအီၤက့ၤ, ခံတမံၤန့ၣ် အဝဲဒၣ် Move Forward Party န့ၣ် ပှၤကဂဲၤအီၤက့ၤ, ပှၤကမၤဖျိးဝဲအဝဲဒၣ် party မတၤနီၤ, မ့ၢ်ဖျိးဝဲန့ၣ် Move Forward အဝဲဒၣ် ဖံထါသ့ၣ်မတၤန့ၣ် လီၤတဲာ်လၢကၠီမးနီၤ, တဲလၢပကမၤဂ့ၤနဂၤယဲမ့ၢ်တန့ၢ်လၢၤဘၣ်န့ၣ် ပကဂ့ၤအီၤက့ၤ ဒီးလၢ นายก ခါအံၤန့ၣ် နၢ်ဟူ เศรษฐา နီၤ, เศรษฐา ทวีสิน နာ်က့န့ၣ် ပကဂ့ၤအီၤက့ၤမးနီၤ, ကဘၣ်ဟးထီၣ်ကွံာ်လၢအဝဲဒၣ် ကီၢ်ခိၣ်တယၤတဘၣ်ဘၣ်နီၤ, အဝဲဒၣ်လၢပူၤတ့ၢ်ဝဲန့ၣ် အတၢ်ကဲသးလၢ တၢ်လံၣ်အီၣ်ကျိၣ်လံၣ်အီၣ်စ့ တၢ်မၤတၢ်ပာ်ဃုာ် တၢ်လၢ corruption န့ၣ်မ့ၢ် corruption န့ၣ် နမၤန့ၢ်ဂၤယဲန့ၣ် ပှၤမ့ၢ်ဂဲၤနၤဘျီန့ၣ် လီၤတဲာ်မးနီၤ, တၢ်လၢပှၤဖီၣ်ပျံၤလၢအဝဲဒၣ် အဝဲဒၣ် ပှၤလၢ ဘၣ်ဃးလၢပဃုသ့ၣ်ညါဝဲဒၣ် corruption သ့ၣ်တဖၣ်န့ၣ်မးနီၤ, အမ့ၢ်လီၤတဲာ်သ့ယဲ မ့ၢ်လီၤတဲာ်လီၤဒီး ကန့ၣ်အဃိန့ၣ် အဝဲန့ၣ် တချုးအလီၤတဲာ်တဖၣ်န့ၣ် ကမၤဂ့ၤထီၣ်ဂ့ၤမံၤ မၤအိၣ်ထီၣ်မံၤဟ့ၣ်တၢ်ကလုၢ်နီၤ, ပဃုတၢ်ဘၣ်ဃးလၢကၠၣ်ဖၠးတၢ်မၤသ့ၣ်တဖၣ်န့ၣ် ဒ်သိးပကန့ၢ်န့ၢ်အီၤန့ၣ် ဖီၣ်ဝဲန့ၢ်ခဲခဲက့နီၤ, ကန့ၣ်မ့ၢ်တၢ်ကစီၣ်ဒီး တၢ်လၢမုာ်မးနီၤ. ဒီးယကစးတဲပၠးဘၣ်ဒီး ဖဲမဟါနံၤဒုးသုးမီၤစိရိၤတၢ်သံစရီနီၤ, တၢ်သံစရီန့ၣ် တၢ်ဒုးစရီလီၤနီၤ. မဟါတနံၤန့ၣ် ဖဲကခ့ၣ်ကီၢ်စဲၣ်ဖဲဝဲမီၤဝ့ၢ်ပူၤန့ၣ် သံဝဲ 12 ဂၤနီၤ. ပကိကီၢ်လၢညီလ့မ့ၢ်န့ၣ် သံအဂၤ 14 တၢ်ဒုးကဲထီၣ်န့ၣ်မး တၢ်လီၢ်သၢတီၤန့ၣ် ဒုးသုးမီၤစိရိၤသံဂၤ 10 နီၤ. ဒီးဝဲပတၢ်ပၢဆှၢကရူၢ်ပာ်လုၢ်ထီၣ်သးမူထံဖိလၢအိၣ်တဂၤ စကဲကီၢ်ဒိၣ်လၢဆီအူကီၢ်ဆၣ်ပူၤန့ၣ် လွံၢ်ဂၤနီၤ, စကဲကီၢ်ဒိၣ်လၢရွှေဘိုကီၢ်ဆၣ်ပူၤန့ၣ်သၢဂၤ, စကဲကီၢ်ဒိၣ်လၢစကဲဝ့ၢ်ပူၤန့ၣ်ခံဂၤနီၤ, စကဲကီၢ်ဒိၣ်လၢဝဲလဲၣ်ကီၢ်ဆၣ်ပူၤတဂၤ, ယိၤဒိၣ်ကီၢ်ဆၣ်လၢစံစဲကီၢ်ဆၣ်ပူၤန့ၣ်သၢဂၤနီၤ. ခဲအံၤန့ၣ် တၢ်လၢစံစဲန့ၣ် အဝဲဒၣ်အိၣ်ဝဲဖဲကရ့ၣ်နံၤကီၢ်ဆၢနီၤ, တၢ်တီၤန့ၣ် တၢ်ဒုးကဲထီၣ်ခဲအံၤလီၤ အဝဲသ့ၣ်န့ၣ် အိၣ်ဝဲဖုအါယဲန့ၣ် မါတလ့ကီၢ်ဒိၣ်လၢမလၤကီၢ်ဆၣ်ပူၤန့ၣ်ခံဂၤနီၤ, မါတလ့ကီၢ်ဒိၣ်လၢမၤတရၤကီၢ်ဆၣ်ပူၤတဂၤနီၤ, တနီသရံၣ်ကီၢ်လၢဒဝဲၢ်ကီၢ်ဆၣ်ပူၤခံဂၤ, မကွ့ကီၢ်ဒိၣ်လၢယ့ၣ်စူကီၢ်ဆၣ်ပူၤန့ၣ် ဖီၣ်သမူန့ၢ်တဂၤ, ဒီးလၢတလၢၤကီၢ်စဲၣ်ယ့ကီၢ်ဆၣ်ပူၤန့ၣ် ဟဲပာ်လီၤတၢ်စုကဝဲၤတဂၤမးနီၤ, သုးခိၣ်တဂၤန့ၣ် တနီၣ်ဘၣ်မံၤလၢၤဘၣ်နီၤ, တၢ်ကစီၣ်တဘီယတဲလံမးနီၤ, ဟဲပာ်လီၤဝဲတၢ်စုကဝဲၤတဂၤ ကၠိဃုာ် တၢ်စုကဝဲၤလၢလၢပှဲၤပှဲၤနီၤ, သုးခိၣ်နီၤတၢ်တဂၤန့ၣ် ကွၢ်မ့ၢ်အသုးခိၣ်မး တမ့ၢ်သုးခိၣ်ဒိၣ်ဘၣ်, သုးခိၣ်, ဒီးလၢတလၢၤကီၢ်စဲၣ်လၢမူဒိၣ်ကီၢ်ဆၣ်ပူၤနာ်က့န့ၣ် သံဝဲတဂၤ, သံဝဲတဂၤန့ၣ်မ့ၢ်လၢအသဝီသးပှၢ်စ့ၢ်မးနီၤ, မဟါတၢ်ကစီၣ်န့ၣ်ထံၣ်ဘၣ် တၢ်ကစီၣ်လၢခးသံဝဲသဝီသးပှၢ် ပၢပြးခိၣ်နၢ်ကျါန့ၣ် တဲတဲလၢာ်နီၤ, အါတလၢလီၤတဲတကဲလၢာ်ခါန့ၣ် တဲက့ၤလၢအရေးကြီးရေးကြီးလီၤနီၤ. မဟါတနံၤဒုးသုးမီၤစိရိၤတၢ်သံစရီန့ၣ် အိၣ်ဒၣ် 43 ဂၤနီၤ, ဒီးဝဲဒၣ်တၢ်ပၢဆှၢကရူၢ်လၢ PDF တပၤန့ၣ် လုၢ်ထီၣ်သးမူထံဖိ ပှၤကလုာ်အဂီၢ်တဂၤနီၤ, မ့ၢ်လၢ PDF မ့ၢ်လၢပဝဲတၢ်ပၢဆှၢဖိနီၤ, မ့ၢ်လၢပဝဲဒၣ် KNLA သုးမုၢ်ဒိၣ်သ့လီၤ, ဘၣ်နၤလဲၣ်ဖဲန့ၣ် KNLA ဟီၣ်လီၢ်ကဝီၤမးနီၤ, ဖဲအဝဲဒၣ် ချၢၣ်လွံၢ်ထူၣ်မးနီၤ, ညီလ့မ့ၢ်ကီၢ်ဆၣ်ပူၤန့ၣ် အဝဲဒၣ်လဲၤခးဝဲဒၣ်ဖဲတဲညီလ့မ့ၢ်ဒီး မၢ်ဒီးအဘၢၣ်စၢၤနီၤ, တၢ်ညီလ့မ့ၢ်ဒီးမၢ်ဒီးန့ၣ် အတယံၤဘၣ်နီၤ, ပဒိးလၢလၢမ့ၣ်အူန့ၣ်တကၠိဖိလီၤ, လဲၤတခါန့ၣ်ကၠိဖိလီၤ, ဖဲန့ၣ်အိၣ်ဒီး gate မး, အဝဲဒၣ် က့ gate ကါက့ gate သ့ၣ်တဖၣ်န့ၣ် အိၣ်တဖျၢၣ်ဖျၢၣ်န့ၣ် ကလဲၤနုာ်ခးတၢ်ကျါန့ၣ်ဘၣ်ဒီးနီၤ, မၢ်ဒီးဒီးအိၣ်လၢ ရွှေကျင် မုၢ်နုာ်တပၤမးနီၤ, မၢ်ဒီးဒီးခီလၢတပၤန့ၣ် အဝဲဒၣ် ရွှေကျင် မးနီၤ, ရွှေကျင် န့ၣ် အိၣ်ဝဲလၢမုၢ်ထီၣ်တပၤန့ၣ် အိၣ်ဝဲကစၢၢ်ခီၣ်ထံးန့ၣ်မးနီၤ, တၢ်လီၢ်ဝဲန့ၣ် ကဲဝဲလၢ အကဲဝဲဒၣ်လၢညီလ့မ့ၢ်အကီၢ်ဆၣ်ပူၤန့ၣ်မးနီၤ, ညီလ့မ့ၢ်န့ၣ် အကဲကီၢ်ရ့ၣ်မး ညီလ့မ့ၢ်ကီၢ်ရ့ၣ်ဒီး ပၣ်ဃုာ်ကၠီမး ချၢၣ်လၢအဝဲဒၣ် ရွှေကျင် အဝဲဒၣ် မိၢ်သ့ၣ်နီၤ, အဝဲဒၣ် လၢၢ်ဒိၣ်သ့ၣ်နီၤ, အန့ၣ်ကဲလၢချၢၣ်လွံၢ်ထူၣ်ကီၢ်ရ့ၣ်ခဲလၢာ်လီၤနီၤ. တၢ်ကစီၣ်န့ၣ် အိၣ်ဝဲဒၣ်ပှဲၤလီၤနီၤ, စံးဘျုးဝဲမိၢ်သရၣ်သမါလၢကွၢ်ယတၢ်ကစီၣ် ဆိလၢကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.